လၢအဂ့ၤနီၤ ဂီၤမီၢ်တကိး ဒီပုၢ်ဒီဝဲၢ်ခိၣ်နၢ်သရၣ်သမါ ဖိဒိၣ်ကၢ်လံၤကိးဒံကွၢ်ဒဲး, တဂီၤညါယအိၣ်ဒီးတၢ်ကစီၣ် ဒီးတၢ်ပဲာ်ထံနီၤဖးတစဲးဖိနီၤ, အဘၣ်ဃးလၢ ပကိးလၢကီၢ်ပယီၤအတၢ်ဂ့ၢ်တၢ်ကျိၤ အတၢ်သဘံၣ်သဘုၣ်ဒီးအတၢ်ဘံဘူသ့ၣ်တဖၣ်, တၢ်ဂ့ၢ်န့ၣ်ကဲထီၣ်သးခီဖျိလၢ မင်းအောင်လှိုင် န့ၣ် ထုးထီၣ်ဝဲတၢ်သိၣ်တၢ်သီတၢ်ဘျၢ ဘၣ်ဃးလၢကခွဲးဆူၣ်ဝဲဒၣ်သုးနီၤ, တၢ်တခါအံၤဒုး ပှၤတၢ်ကစီၣ်ဒုးလီၤဒီဒူၣ်ဒီထၢလံ, ပတတဲလၢအဂ့ၢ်လၢၤဘၣ်. အဃိသတးန့ၣ် တၢ်ဂ့ၢ်လၢတၢ်ကီတၢ်ခဲလၢအပိာ်ထွဲထီၣ်ခံ, ဒီး မင်းအောင်လှိုင် ဒုးအိၣ်ထီၣ်ဝဲတၢ်ဆၢတၢ်ကတီၢ်န့ၣ် ဖဲ 13 သီ 2 လါ, တလါညါအံၤဖဲ 13 သီအပူၤကွံာ်, ဒီးတၢ်ကစီၣ်န့ၣ်ဘၣ် အတၢ်ကွဲးဖျါထီၣ်လၢမဟါတနံၤ အဃိသတးန့ၣ် တၢ်ဂ့ၢ်တၢ်ကျိၤအဝဲအံၤန့ၣ် ပိာ်ထွဲထီၣ်ခံလၢတၢ်ဒုးပျံၤပှၤထံဖိကီၢ်ဖိ တၢ်မၤကီမၤခဲမၤကိၢ်မၤဂီၤဝဲဒၣ်ပှၤထံဖိကီၢ်ဖိနီၤ, ဒီး မင်းအောင်လှိုင် န့ၣ် အဝဲဒၣ်ဆဲးလီၤအမံၤလၢလံာ် တၢ်သိၣ်တၢ်သီတၢ်ဘျၢတၢ်ဟ့ၣ်လီၤတၢ်ကလုၢ်တဘ့ၣ်န့ၣ်အပူၤန့ၣ် လီၤတံၢ်လီၤဆဲးလၢကစးထီၣ်ဝဲ ဖဲဒၣ် 13 သီ 2 လါ 2024 အံၤ, ဒီးတၢ်ပာ်ပနီၣ်ခီန့ၣ် ပှၤသးစၢ်လၢအပိာ်ခွါန့ၣ် 18 နံၣ်တုၤလၢ 35 နံၣ်န့ၣ် တၢ်မ့ၢ်ကိးတၢ်မ့ၢ်ကွဲးတၢ်ပရၢဆူၣ်အအိၣ်န့ၣ် အဝဲ အကဘၣ်ဟဲတီၣ်ဖျါထီၣ်သးဒီးကဘၣ်နုာ်လီၤဝဲဒၣ်လၢသုးအတၢ်မၤလိန့ၣ်လီၤ. ဒီးမ့မ့ၢ်အပိာ်မုၣ်န့ၣ် 18 နံၣ်တုၤလၢ 27 နံၣ် အဝဲအံၤဒုး တၢ်ကီတၢ်ခဲအိၣ်ဒၣ်ခီ, ဘၣ်မနုၤလဲၣ် ဒီပုၢ်ဝဲၢ်တဂၤအိၣ်လၢ ကီၢ်အမဲရကၤ အဝဲ ကတိၤတၢ်ဒီးယၤတဲဝဲဒၣ် ပကတိၤတၢ်တၢ်ဆၢကတီၢ်တအါဘၣ် တဲမၤယါလဲၣ် တဲဝဲ ကၠီနမၤမး နပဲာ်ထံနီၤဖးမးတၢ်ကစီၣ်က့ဒီး တၢ်ဂ့ၢ်တခါအံၤ ကကဲထီၣ်ဘၣ် တၢ်ကီတၢ်ခဲ ကဲထီၣ်န့ၣ်လီၤတံၢ်လံလၢပပှၤကလုာ်ပှၤကညီအဂီၢ်, ဒီးတဲဝဲမ့ၢ်သ့န့ၣ်ဒီး နမ့ၢ်အဲၣ်ဒိးဖီၣ်က့ၤအီၤဒီး အတၢ်မၤသကိးတၢ်ဒီးယိၤမး ခီဖျိအဲၣ်ဒိးတဲဝဲဒၣ်န့ၣ် ကကဲထီၣ်တၢ်ကီတၢ်ခဲဘၣ်ဖုးလၢကလုာ်ဒူၣ်သ့ၣ်တဖၣ် ပပှၤကလုာ်ကညီအဂီၢ်မ့ၢ်ဂ့ၤ ကလုာ်အါကလုာ်အဂီၢ်မ့ၢ်ဂ့ၤ လၢကဘၣ်ကဲပယီၤအသုးသ့ၣ်တဖၣ် ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢအညီကၣ်ကံၤန့ၢ် မင်းအောင်လှိုင် ဘၣ် လၢပတၢ်ဆိကမိၣ်ဒီး တၢ်ကစီၣ်သန့တဘျုးဖု အဟဲထီၣ်ပဲာ်ထံနီၤဖးဝဲန့ၣ် ဒီးလၢ အမဲရကၤန့ၣ် တဟူးထီၣ်ဒံးဘၣ်ခဲအံၤန့ၣ်နီၤ မ့ၢ်ထံကီၢ်ကါဃၢၤ လၢ Singapore မ့ၢ်ဂ့ၤ ဒီးလၢ Japan မ့ၢ်ဂ့ၤန့ၣ် အဝဲဟးဃုသ့ၣ်ညါဒီးပတံထီၣ်တၢ်ဂ့ၢ်ဒုးအိၣ်ထီၣ်ပဲာ်ထံနီၤဖးတၢ်ဂ့ၢ်တနီၤလံစ့ၢ်ကီးန့ၣ်လီၤ. ဒီးဘၣ်မနုၤလဲၣ်လၢအဝဲသ့ၣ်ဘၣ်မၤအါထီၣ်သုးအနီၣ်ဂံၢ်နီၤ ပကတဲမးဒ်န့ၣ်န့ၣ် ပှၤကိးဂၤဒဲးသ့ၣ်ညါလီၤအသုးန့ၣ် မ့ၢ်အီၤလၢအပှၤသုးဖိခဲလၢာ်န့ၣ်လၢ အဝဲ ready ဃာ်သးလၢကဒုးတၢ်န့ၣ် လၢအပူၤကွံာ်န့ၣ် တအါန့ၢ်အဂၤခံကလီၢ်ဘၣ်. ဘၣ်ဆၣ်သနာ်က့ မုၢ်မဆါတနံၤ အိၣ်တီၢ်က့ၤထဲတကလီၢ်ဒီး 700, 5000 ဘၣ်တၢ်တရၢးကွၢ်တၢ်လီၤ. တဘၣ်တဘၣ်န့ၣ် တတုၤကၢလိာ်ဘၣ် အိၣ်ဒီးပှၤဃ့ၢ်မုၢ်ဟးဖျိး ပှၤစံၣ်မုၢ်စံၣ်ဖျိးတနီၤ လၢတၢ်န့ၣ်အဃိသတးန့ၣ် ပတယာ် ပှၤတယာ်လီၤတံၢ်ဝဲ လီၤတံၢ်လီၤဆဲးဒီး တဘၣ်စ့ၢ်ကီးဘၣ်နီၤ. ဒီးတၢ်ဂ့ၢ်လၢယအဲၣ်ဒိး ဟဲတဲန့ၣ် အဝဲဒၣ်ပှၤ ပကတဲဒ်လဲၣ် ပှၤကီၢ်ပယီၤ ပှၤလၢအအိၣ်လၢကီၢ်ပယီၤပူၤသ့ၣ်တဖၣ် ကဃ့ဃီၤလၢကီၢ်ကၠီၣ်တဲၣ်အါအါဂီၢ်ဂီၢ်, မ့ၢ် online မ့ၢ်ခွဲးဆူၣ်သုးန့ၣ် ခါခါအံၤဒီးတခွဲးဆူၣ်ဒံးဝဲဘၣ်, ဘၣ်ဆၣ်တၢ်ပာ်ပနီၣ်ဝံၤလံ, ဒီးကစးထီၣ်မၤဝဲန့ၣ် ကစးထီၣ်မၤလၢဝ့ၢ်ဖိဝ့ၢ်ဆၣ် ဒ်သိးဝ့ၢ်တကူၣ်ဒ်သိး မါတလ့ ဝ့ၢ်ဒိၣ်တဒူၣ်န့ၣ် တမၤဝဲဒံးဘၣ်. ကစးထီၣ်မၤဝဲ ဒီးတၢ်လီၢ်လၢကစးထီၣ်ခွဲးဝဲန့ၣ် မ့ၢ်ဒၣ်တၢ်လီၢ်လၢ အဝဲ ပတဲဒ်လဲၣ် တၢ်ဒုးဆူၣ် အဝ့ၢ်စဲး ဝ့ၢ်စဲးကီၢ်စဲးသ့ၣ်တဖၣ်န့ၣ်နီၤ, အဝဲကမၤဆူၣ်ဝဲဖဲန့ၣ်လီၤ. ဒီးပှၤထံဖိကီၢ်ဖိန့ၣ်နီၤ တနီၤနီၤပာ်ဖျါထီၣ်အသး လၢပိာ်ခွါသ့ၣ်တဖၣ်န့ၣ်နီၤ လၢကကျီတဲာ်ဝံၤအစုနၢ ဒ်သိးလၢသုတဘၣ်လဲၤကဲ မင်းအောင်လှိုင် အသုးတဂ့ၤ. ပကကိးမးလၢ မင်းအောင်လှိုင် သုးလီၤ. ပကိးလၢ ပယီၤသုးဒီး ပကိးတဘၣ်ဘၣ်. ဘၣ်မနုၤလဲၣ် ပယီၤန့ၣ် တကဲးစ့ၢ်ကီး မင်းအောင်လှိုင် ဘၣ်. နီၤ တၢ်လၢ မင်းအောင်လှိုင် န့ၣ် တမ့ၢ်ပယီၤကဲကဲဘၣ်. အဝဲဒ်သိးတဲလၢအပူၤကွံာ်န့ၣ်နီၤ အဝဲမ့ၢ်ကီၤလၤတဖုလၢအိၣ်လၢ India ဒီး ဟဲဆီလီၤပနံာ်တၢ်ကၤမၤပနံာ်တၢ်ကၤဒီး န့ၢ်ဝဲအခွဲးတဘျီဃီဃီန့ၣ် အဝဲဆီထီၣ်သးလၢ ကီၢ်ခိၣ်ကီၢ်နၢ် ဒီးတုၤလၢမုၢ်မဆါတနံၤညါအဃိသတးဒီး ပမ့ၢ်ကိးလၢ ပယီၤအသုးပယီၤပဒိၣ်ဒီး ယဆိကမိၣ်သးပယီၤနာ်က့ ကနၣ်ဝဲတပိာ်မုၣ်ဘၣ် တၢ်တခါအံၤနီၤ. အဃိသတးန့ၣ် ပကကိးညီလၢ မင်းအောင်လှိုင် လီၤ. အဝဲန့ၣ်လီၤ. ဒီး မင်းအောင်လှိုင် အပှၤသုးဖိသံၣ်ဖိသ့ၣ်တဖၣ်ဒီးအပဒိၣ်န့ၣ် ဖဲလၢအဝဲစူၢ်တၢ်ဒုးဒီးပှၤမၤန့ၢ်အသုးကလၢၤအတၢ်လီၢ်တၢ်ကျဲအဆၢကတီၢ်န့ၣ် အဝဲန့ၣ် အမၤကျၢၤသးက့ၤတၢ်အံၤ ဝ့ၢ်တဝ့ၢ် ယတန့ၢ်ဒီး ယတန့ၢ်ဘၣ် ယတပၢဘၣ်လၢၤဘၣ်အဃိသတးန့ၣ် နဖီၣ်စုကဝဲၤအီၤ နဒုး နခးသံယပှၤသုးဖိသံၣ်ဖိအါဂီၢ်ဂီၢ်န့ၣ် အဝဲပျဲထီၣ်ကဘီယူၤန့ၣ် လဲၤခးဝဲတၢ်န့ၣ်လၢ တမ့ၢ်လၢပှၤသုးဖိအိၣ်တၢ်လီၢ်ဘၣ် ပှၤဖီၣ်စုကဝဲၤအိၣ်တၢ်လီၢ်ဘၣ် ဝဲတဒါလီၤဝဲလၢပှၤဟံၣ်ခိၣ် ဃီခိၣ်လၢဝ့ၢ်ပူၤလၢပှၤဒူပှၤသဝီဖိအိၣ်န့ၣ် ဘၣ်ထံးဘၣ်ဒိတၢ်လီၤမုၢ်လီၤပှီၢ် ဒီးတီၢ်ကးလၢကမၤအူထီၣ်ဝဲခဲလၢာ်ခဲဆ့လီၤ. ယဆိကမိၣ်တၢ်ဝဲအံၤဒုး ဟီၣ်ခိၣ်ဒီဘ့ၣ်ဒုးသ့ၣ်ညါဝဲဒီးလီၤဆီဒၣ်တၢ် ASEAN န့ၣ် တမ့ၢ်လၢကထံၣ်ဃုာ်ဝဲဘၣ်နီၤ. လၢတၢ်န့ၣ်အဃိသတးန့ၣ် တၢ် ပကွၢ်က့ၤကျဲဟးထီၣ်ဒုးအိၣ်တဘျုးကပၤညါနီၤ. ကျဲဟးထီၣ်လၢပှၤထံဖိကီၢ်ဖိအဂီၢ်န့ၣ် အိၣ်တဘျုးကပၤ ဘၣ်ဆၣ်သနာ်က့န့ၣ် အတဘျ့ဘျ့ဆှီဆှီဒ်သိး ပှၤကိးဂၤဒဲးအတၢ်မုၢ်လၢ်တီၢ်ပာ်ဘၣ်န့ၣ်လီၤ. ခဲခဲအံၤန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်လၢရခၢၣ်အကီၢ်ပူၤ, ရခၢၣ်ကီၢ်ပူၤန့ၣ် ဘၣ်မတၤဒ်လဲၣ် ဒီး Arakan ရခၢၣ် ခဲခဲန့ၣ် ပတဲယလဲၣ် ပယီၤန့ၣ် တူၢ်ဃာ်သး ဒီး အတၢ်သိၣ်တၢ်သီတချုးလၢပာ်ဂၢၢ်ပာ်ကျၢၤဒံးဝဲလၢတၢ်ခွဲးသံၣ်ခွဲးသုးဘၣ်န့ၣ် အဝဲလဲၤခးလီၤပှီၢ်ဆိဝဲတိၤတဘိလၢ အတၢ် ပတဲယလဲၣ်လၢတၢ်ပှၤကဟးထီၣ်ဟးလီၤ ပှၤဃ့ၢ်ထီၣ်ဃ့ၢ်လီၤအဂီၢ်န့ၣ် အဝဲလဲၤခးလီၤပှီၢ်ကွံာ်ဝဲ ဒီးတကးဒံးဘၣ် ဟံးန့ၢ်ဝဲအကဘီထံဒုးသုးန့ၣ်ဒီး လၢပာ်ဒီးတၢ်စုတၢ်ကဝဲၤလၢအဃၢဃၢန့ၣ် ဟဲခးဝဲပှၤဒူပှၤသဝီ ပှၤခူပှၤဝ့ၢ်သ့ၣ်တဖၣ်နီၤ လၢပှၤလၢထီဒါအီၤအခူဝ့ၢ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့ ဘၣ်တၢ်ပၢဆှၢကဒါက့ၤလၢရခၢၣ်ဒီး Arakan သုးန့ၣ် ခးလီၤဘျၢက့ၤဝဲဒၣ် ကဘီထံဒုးသုးတဘ့ၣ်န့ၣ် ယဆိကမိၣ်ဒီးပှၤကိးဂၤဒဲးသ့ၣ်ညါလံတၢ်တခါအံၤ တၢ်ကစီၣ်တခါအံၤဒီးဟးထီၣ်တဘျုးသီလံက့ၤနီၤ ကန့ၢ်ခံသီလံ. ဒီးပယီၤပဒိၣ်လၢ မင်းအောင်လှိုင် ဒီးအပဒိၣ်သ့ၣ်တဖၣ်န့ၣ် အဝဲထုးထီၣ်ရၤလီၤဝဲဒၣ်တၢ်ကလုၢ်တဲာ်တဲာ်လၢ ပှၤရခၢၣ်ဖိသ့ၣ်တဖၣ်န့ၣ် တဘၣ်ဟးထီၣ်လၢရခၢၣ်အကီၢ်စဲၣ်ဘၣ် ဒီးလၢ Arakan အကီၢ်စဲၣ်ဘၣ်နီၤ, ဒီး အဟးထီၣ်လၢ ကါဒီးတညီက့ဘၣ်, အဝဲကဘၣ်ဝဲလၢတၢ်ဒုးအကဝီၤပူၤ, တၢ်ဒုးအကရၢၢ်ပူၤ ကဲထီၣ်တၢ်လီၤပျံၤလီၤဖုးလၢပှၤထံဖိကီၢ်ဖိသ့ၣ်တဖၣ်အဂီၢ်စ့ၢ်ကီးနီၤ, ကဟးထီၣ်လၢကဘီချံဒီးနးဒီးတစဲးဖိဒီး ဘၣ်မတၤဒ်လဲၣ် မင်းအောင်လှိုင် အသုးသ့ၣ်တဖၣ်န့ၣ် အိၣ်ခိးတံၢ်ဃာ်ဝဲနီၤ, ဒီး ပှၤတနီၤနီၤန့ၣ် လၢကျိၣ်စ့အိၣ်န့ၣ် ခဲအံၤန့ၣ် ကျဲးစၢးပှ့ၤဝဲကဘီယူၤအလဲၤမးဒီး ဟးထီၣ်ဝဲလဲၤဝဲဆူဝ့ၢ်တကူၣ်, ဒီးလဲၤဝဲဆူမါတလ့ ဒ်သိးလၢကဃုကျဲဒီးက ဟးထီၣ်လၢထံကီၢ်တဘ့ၣ်အပူၤ, ဘၣ်မတၤဒ်လဲၣ် ကဲထီၣ်တၢ်လီၤပျံၤလီၤဖုးလၢဝဲသ့ၣ်အဂီၢ်, မ့မ့ၢ်ပှၤဖှီၣ်ဖိနးဖိန့ၣ် နးတချုး, ကဒိးကဘီယူၤအဂီၢ် နကျိၣ်တအိၣ်စ့တအိၣ်ဘၣ်, မ့ၢ်လံန့ၣ် နကဒိးထီၣ်ကဘီယူၤန့ၣ် အဝဲဒၣ်ပှၤကစံးနၤလီၤတံၢ်လီၤဆဲး မ့ၢ်အီၤလဲၤထုးထီၣ်တၢ်ကလုၢ်လၢ ပှၤလၢ အကဟးထီၣ်ကဒိးထီၣ်ကဘီယူၤန့ၣ် ဖဲရခၢၣ်အကီၢ်စဲၣ်န့ၣ် ဘၣ်မနုၤလဲၣ်အိၣ်ဒီးကဘီယူၤပျီလၢ ပယီၤအပဒိၣ် ဝ့ၢ်ခၢၣ်သးတခါန့ၣ်နီၤ အိၣ်ဒီးပဒိၣ်တၢ်ဖံးတၢ်မၤလီၢ်မူးမူးနီၢ်နီၢ်, ဒီးအိၣ်ဒီးကဘီယူၤပျီပှၤ လၢကဟးထီၣ်န့ၣ် ကဘၣ်မ့ၢ် ပှၤတဖၣ်လၢအလဲၤလၢတၢ်ဖံးလိမၤလိနီၤ လဲၤအိၣ်ကၠိအိၣ်ကီၢ် ဒီးခံမံၤတမံၤန့ၣ် ကဘၣ်မ့ၢ်လၢတၢ်ကူစါယါဘျါတၢ်ဆူးတၢ်ဆါအဃိဒီးဟးထီၣ်န့ၣ်လီၤ. ဒီးသၢမံၤတမံၤန့ၣ် ဟ့ၣ်လီၤဝဲတၢ်ကလုၢ်တဲာ်တဲာ်ဖျုးဖျုးလၢကဘၣ်ဒိးန့ၢ်တၢ်စ့အါမးခးလၢပဒိၣ် လၢဝ့ၢ်တဖျၢၣ်န့ၣ်အပူၤ လၢမ့ၢ်အီၤလၢအပှၤသ့ၣ်တဖၣ်န့ၣ် ကဘၣ်ဝဲအုၣ်ခီၣ်နၤဝံၤမးန့ၣ် နဒိးထီၣ်ကဘီယူၤကန့ၢ်, ဒီးတကးဒံးဘၣ်န့ၣ် ဒီပုၢ်ဝဲၢ်သ့ၣ်နီၤ ဝဲဒၣ်ကဘီယူၤအလဲၤမၤန့ၣ် ဘၣ်တၢ် order ဃာ်ဝဲဒၣ် ကၠီၣ်တဲၣ်ကဝဲလၢကၠီ order ဆိဃာ်န့ၣ် စးထီၣ်လၢခဲကနံၣ်အံၤန့ၣ် တုၤလၢလါအ့ဖြ့ၣ်လၢာ်ညါ အဝဲန့ၣ်အလီၢ်တတြီလၢၤလၢနကဟးထီၣ်အဂီၢ်ဘၣ်. အဃိသတးန့ၣ် မ့ၢ်ဝဲဒၣ်တၢ်ကီတၢ်ခဲတခါလၢ မ့ၢ်အီၤလၢဒီးအပဒိၣ်သ့ၣ်တဖၣ်မၤနးမၤဖှီၣ်မၤနးမၤကျံၤမၤဆီၣ်သနံးဝဲ ပှၤထံဖိကီၢ်ဖိသ့ၣ်တဖၣ်ဒ်သိးကအိၣ်လၢတၢ်ပၢတၢ်ပြးဖီလာ်. ပဆိကမိၣ်လၢပှၤဒုးဖှိၣ်နးနးကျံၤကျံၤဒီးအသုးလီၤစှၤန့ၣ် အဝဲကတူၢ်ဃာ်သးတၢ်မ့ၢ်ဘၣ်ပှၤတဂၤန့ၣ် ပှၤအၢတဲာ်ကီၢ်လီၤ. ယဆိကမိၣ်လၢ ပှၤလၢအမၤသံအီၤမ့ၢ်ဘူၣ် ဘၣ်ဖုးနီၤ ပှၤလၢခီၣ်ထံး မ့ၢ်အဲၣ်ဒိး ဆူးဝဲအသးသမူ မ့ၢ်အိၣ်ဘၣ်ဖုးဒီးမ့ၢ်မၤဘၣ်ဖုးန့ၣ် ယဆိကမိၣ်ပှၤတဂၤမ့ၢ်မၤသံအီၤန့ၣ် ပှၤလၢဟီၣ်ခိၣ်ဒီဘ့ၣ်ကဟ့ၣ်လီၤအစ့တပူၤညါ ယဆိကမိၣ် ဒ်သိးလၢကီၢ်ကၠီၣ်တဲၣ်ပူၤ ပဟ့ၣ်တၢ်အဒိဒ်သိး ပှၤတဂၤန့ၣ် ဟးတၢၣ်တၢ်လဲၤကိးကဲထီၣ်ပှၤတၢၣ်တၢ်ဖိ ပှၤတဂၤဒီး သးပှံထီၣ်ဒီးလဲၤထီဝဲဒၣ်ဒီးတၢ်လီၤထံခံတၢ်ကူလၢချၢပာ်တဂီၢ်န့ၣ် တပျၢ်နၢ်ဃီဃီန့ၣ် ပှၤထံဖိကီၢ်ဖိသ့ၣ်တဖၣ်လွဲန့ၢ်အစ့လၢ အဘဲခီၣ်ပူၤန့ၣ် ထီၣ်ဘးမးယဲၢ်ကကွဲၢ်ညါ အဝဲကစၢ်ဘၣ်တဲက့ၤ ဘၣ်လံဘၣ်လံ တမ့ၢ်ယလီၤကီက့ဘၣ်, ယကွၢ်တမုာ်ဘၣ်လၢအမၤတၢထီၣ်တၢလီၤတၢ်, အဝဲဟးမၤဟးဂီၤပှၤဂၤအဃိန့ၣ်လီၤနီၤ. ယဆိကမိၣ်သးမ့ၢ် online အသးသမူတဖျၢၣ်ပှၤမၤဟးဂီၤမ့ၢ်န့ၢ်ဘၣ်ဖုးဒုးက့ဒုး, ယဆိကမိၣ်ကကွဲးလၢဆံးဒၣ်ယဲၢ် ပှၤလၢကဒိးန့ၢ်တၢ်တဂၤန့ၣ်, မၤတဂၤမ့ၢ်တသ့ဘၣ်, ပတရၢးပၠး ပတဲပၠးလၢပတၢ်ဆိကမိၣ်တၢ်လီၤနီၤ. အဃိသတးန့ၣ် ဒီးအပှၤမ့ၢ်ဂ့ၤ ဖှဲးစံမ့ၢ်ဂ့ၤ, ဂဲၤဆၢထၢၣ်မၤသံမ့ၢ် online မ့ၢ်ဘူၣ်ဒုး, ယဆိကမိၣ်ဒီး အဝဲကဒိးန့ၢ်တၢ်ဘျုးတၢ်ဖှိၣ်တပူၤညါဘၣ်မတၤဒ်လဲၣ်, ပှၤအါဂၤဒီး ကိးဂၤဒဲးအဲၣ်ဒိးဝဲလၢအသံ, အဲၣ်ဒိးဝဲလၢတအိၣ်လၢၤဘၣ်, တဂၤထဲမ့ၢ် online တမ့ၢ်ဘၣ်, မ့ၢ်သံထဲမ့ၢ် online တဂၤ, ပှၤထီၣ်လီၢ်ကအိၣ်ဒံး, နမ့ၢ်မၤဒီးနဘၣ်မၤလီၤတူၢ်ခဲလၢာ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်သမံသမိးသံကွၢ်ဝဲဒၣ်ပှၤကညီအဂၤ 30 နီၤ, ဒ်သိးလၢကပၢ်တၢ်ကစီၣ်မ့ၢ်ဂ့ၤ, လၢ Singapore တၢ်ကစီၣ်မ့ၢ်ဂ့ၤနီၤ, ဒီးပှၤပိာ်မုၣ်သ့ၣ်တဖၣ်န့ၣ် အနံၣ် 25 နံၣ်န့ၣ် ဝဲအိၣ်ဒီးပနံာ်တၢ်ကၤလံတနီၤနီၤ ကဲကၠိသရၣ်စ့ၢ်ကီး, တအဲၣ်ဒိးလဲၤဘၣ်, တအဲၣ်ဒိးလဲၤကဲအဝဲသ့ၣ်အသုးဘၣ်, မ့ၢ်သ့န့ၣ် ကဃုကျဲဟးထီၣ်ဒီးကဟးထီၣ်ကွံာ်လၢကီၢ်ပယီၤအပူၤ, လၢကီၢ်ပယီၤတဘ့ၣ်အပူၤ, နာ်က့တမ့ၢ်မ့ၢ် online ကီၢ်ဘၣ်, ပယီၤကီၢ်, ဒီးကလုာ်ဒူၣ်သ့ၣ်တဖၣ်အိၣ်အါဒိၣ်မးနီၤ. ဒီးမ့ၢ် online န့ၣ် ဒုးအိၣ်ထီၣ်ဝဲကမံးတံာ်တဖုလၢပှၤလၢဖီလာ်တဂၤ ကီၢ်ခိၣ်ဖီလာ်တဂၤန့ၣ် အဝဲ control ဝဲဒၣ်နီၤ, လၢ ကကိးဝဲဒၣ်ပှၤလၢအနံၣ် 18 နံၣ်တုၤလၢ 35 နံၣ်, မ့မ့ၢ်ပိာ်မုၣ်န့ၣ် 18 နံၣ်တုၤလၢ 27 နံၣ် ကဟဲတီၣ်ဖျါထီၣ်အသးနီၤ. ပှၤအါဒံအါဂၤန့ၣ် ပိာ်ခွါန့ၣ် တနီၤနီၤလၢလဲၤတသ့က့ၤတသ့ဘၣ်န့ၣ် ကကျီတဲာ်ကွံာ်အစုနၢၤ, ဒ်သိးလၢက့ၢ်ဂီၤမ့ၢ်ဟးဂီၤသ့ၣ်ဝံၤန့ၣ် ကဲသုးဃီဒီးပှၤတဟံးဘၣ်မး အဝဲဒၣ်အတၢ် ပညိၣ်ကွၢ်စိဒ်န့ၣ်, ဒီးမၤဒ်လီၤ မ့မ့ၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်မၤဝဲတဘၣ်နီၤ. တၢ်ဂ့ၢ်ဝဲအံၤနီၤ မ့ၢ် online န့ၣ် ကးတံာ်ဝဲတြဲၤလၢတၢ်ဟးထီၣ်ဟးလီၤအဂီၢ်, အဝဲတၢ်ပညိၣ်ကွၢ်စိန့ၣ် ကမၤဆူၣ်ဝဲသုးသ့ၣ်တဖၣ်န့ၣ် လၢရခၢၣ်အကီၢ်စဲၣ်မ့ၢ်ဂ့ၤ, ကီၢ်ဝ့ၢ်လၢအဆံးဆံးသ့ၣ်တဖၣ်မ့ၢ်ဂ့ၤ, ဒီးဝ့ၢ်လၢအဒိၣ်န့ၣ် အတၢ်အကမၤက့ၤဝဲဒၣ်လၢခံမး. အဃိန့ၣ် ပှၤဖှီၣ်ဖိယာ်ဖိသ့ၣ်တဖၣ်အဃ့ၢ်ဝဲတပူၤဘၣ်. လၢတၢ်န့ၣ်အဃိသတးန့ၣ်နီၤ ပှၤလၢတအဲၣ် ပှၤကိးဂၤဒဲးလီၤ ပှၤဘၣ်တၢ်သမံသမိးပၠးပှၤသးစၢ်န့ၣ် ထဲအဂၤ 30 လီၤဝဲန့ၣ် တကဲဖိဒံးလီၤ. လၢဝ့ၢ်တဝ့ၢ်န့ၣ် အစုပူၤတဂၤမးတအဲၣ်ဒိးကဲ မ့ၢ် online အသုးဘၣ်နီၤ. အဃိသတးန့ၣ် မ့ၢ်ပှၤကဘၣ်မၤ ပှၤကမၤထွဲအတၢ်စ့ၢ်ကီးဧါ ကမုာ်စ့ၢ်ကီးဧါန့ၣ် လီၤတံၢ်တမုာ်ဘၣ်. ပှၤတနီၤနီၤန့ၣ် တဲဝဲဒၣ်လၢ တၢ်မ့ၢ်မၤသးဒ်အံၤန့ၣ် ပကဃုကျဲဒီးပက လဲၤဃ့ၢ်ဃီၤဆူပှၤဖီၣ်စုကဝဲၤလၢပှၤထီဒါပယီၤန့ၣ် ဒီးပကလဲၤမၤစၢၤဒၣ်ဃီလၢန့ၣ်တဖုန့ၣ် မၤသးဒၣ်ခီ. မ့မ့ၢ်အပိာ်မုၣ်တနီၤနီၤန့ၣ် တဲဝဲဒၣ် မ့ၢ်ဘၣ်တၢ်မၢဆူၣ်ပှၤဒီး မ့ၢ်ဘၣ်တၢ်ဆှၢထီၣ်ပှၤသူၣ်တၢ်မဲာ်ညါန့ၣ် သးကဖီၣ်သံလီၤသးသးဒီးဘိလီၤ. မ့တမ့ၢ်ဘၣ်သးကခးသံလီၤသးနီၢ်ကစၢ်သးလီၤ. ဂ့ၤနီၢ်မ့ၢ်လဲၤကဲမ့ၢ် online အကုဒံး တၢ်ဝဲန့ၣ် ပှၤတဘၣ်သးဘၣ်နီၢ်ကီၢ် လီၤတံၢ်လီၤဆဲး ကိးဒူၣ်ဒဲးကိးကလုာ်ဒဲးဃၣ်ဃၣ်လီၤ. အိၣ်ဝဲဖဲအပှၤသုးဖိတဖၣ်န့ၣ်လီၤ. အဝဲဒွးဝဲလၢ မ့ၢ်တခွဲးအါထီၣ်သုးဘၣ်ဒီး လီၤပှီၢ်လီၤ. ယခူယဝ့ၢ်ယဘီယမုၢ်ဒီးကလီၤပှီၢ်လီၤတံၢ်လီၤဆဲးလီၤ. ဒီးပှၤထံဂၤကီၢ်ဂၤသ့ၣ်တဖၣ်ဒီး ကကျၢၤသူၣ်ကျၢၤသးကနံၤဘၣ်ဖးလဲၢ်ဝဲဒၣ်ယၤ အဃိသတးန့ၣ် တၢ်ပျံၤတၢ်ဖုးဒီးအိၣ်ထီၣ်ဝဲလၢပှၤအိၣ်လၢခူပူၤဝ့ၢ်ပူၤလၢကီၢ်ပယီၤတဘ့ၣ်အံၤအပူၤ, အဃိသတးန့ၣ်နီၤ ကျဲဟးထီၣ်န့ၣ် ကအိၣ်ဝဲတဘိဘိစ့ၢ်ကီးဧါနီၤ. တၢ်သံကွၢ်န့ၣ် အိၣ်ထီၣ်ဝဲဒ်သိးလၢသုတလဲၤကဲပယီၤ မ့ၢ် online အကုတဂ့ၤန့ၣ် အသုးတဂ့ၤန့ၣ် ကျဲဟးထီၣ်န့ၣ် ကအိၣ်ဝဲတဘိဘိစ့ၢ်ကီးဧါနီၤ. ဒီးဂီၤမီၢ်တကိး ဒီပုၢ်ဒီဝဲၢ်သ့ၣ်တဖၣ်နီၤ ပမ့ၢ်ကွၢ်ကျဲဟးထီၣ်န့ၣ် အိၣ်ဝဲဒၣ် မ့မ့ၢ်လၢပကစၢ်တၢ်ပဲာ်ထံနီၤဖးဒီး ကျဲဟးထီၣ်န့ၣ် ကအိၣ်ဝဲဒၣ်သၢဘိမး. မ့မ့ၢ်လၢယတၢ်ပဲာ်ထံနီၤဖး အလိာ်ကွဲဒီး တလိာ်ကွဲက့ဘၣ်နီၤ. ယဆိကမိၣ်သးလၢ ကဲထီၣ်သးသ့သပှၢ်တၢၢ်စ့ၢ်ကီးလီၤ. ကျဲဟးထီၣ်လၢပှၤလၢ အတအဲၣ်ဒိးလဲၤကဲဝဲဒၣ်မ့ၢ် online အသုးဘၣ်နီၤ, အမ့ၢ် online အကုဘၣ်သ့ၣ်တဖၣ်န့ၣ် ကျဲတၢတဘိန့ၣ် ဝဲဒၣ်ဟးထီၣ်ကွံာ်ဆူကီၢ်ပယီၤအပူၤ, ဆူကီၢ်ကါဃၢၤ တဘ့ၣ်ဘ့ၣ်လၢကလဲၤဖံးလဲၤမၤတၢ် ယိၤကီၢ်မ့ၢ်ဂ့ၤ, ကီၢ်လၢအဘူးအတံၢ်မ့ၢ်ဂ့ၤနီၤ, အဝဲန့ၣ်မ့ၢ်ကျဲဟးထီၣ်တၢတဘိ. ဘၣ်ဆၣ်သနာ်က့ မ့ၢ် online control ဃာ်ဝဲဒ်န့ၣ်ဒုး တမ့ၢ်တၢ်လၢအညီစ့ၢ်ကီးဘၣ်နီၤ. ကီၢ်ကတုၤ မ့မ့ၢ်လၢပှၤကျိၣ်အိၣ်စ့အိၣ် ပှၤဒိၣ်ကျိၣ်ဒိၣ်စ့တဆှၢန့ၣ်ဒုး တနီၤနီၤကပှ့ၤလီၤက့ၤအသးဒီးကပူၤဖျဲးဝဲသ့ မ့တမ့ၢ်ဘၣ်န့ၣ် တနီၤနီၤန့ၣ်နီၤ ကဃုကျဲဒီးဟးထီၣ်လၢကလဲၤမၤပနံာ်တၢ်ကၤအဂီၢ်ဒီး အဝဲကအိၣ်တီလိၤဖဲန့ၣ်ဒီး မၤဝဲဒၣ်သ့နီၤ. ဒီးကျဲ ခံဘိတဘိန့ၣ်နီၤ ဝဲကနုာ်လီၤမၤသကိးတၢ်ဒီး ကညီမ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ယိၤဒိၣ်မ့ၢ်ဂ့ၤ, အရကၣ်မ့ၢ်ဂ့ၤ, ကလုာ်ဒူၣ်သ့ၣ်တဖၣ်, ကရံၣ်နံၤမ့ၢ်ဂ့ၤ, ဘၣ်မနုၤလဲၣ် ကရံၣ်နံၤန့ၣ် ဟဲသီၣ်ဖျါထီၣ်ဝဲဒၣ် ပာ်ဖျါထီၣ်ဝဲဒ် မ့ၢ်အီၤလၢမ့ၢ် ခွဲးနီၢ်ကီၢ်ခဲခဲအံၤ ဖဲအဆိဖဲအချ့ဒုး အဝဲသ့ၣ်ဆိကမိၣ်တီပာ်ဝဲဒၣ်လၢပှၤလၢကဟဲ ပှၤလၢခူပူၤဝ့ၢ်ပူၤသ့ၣ်တဖၣ် ပှၤသးစၢ်လၢအိၣ်ဒီးဂံၢ်ဒီးဘါသ့ၣ်တဖၣ်ဒုး ကဟဲမၤသကိးတၢ်ဒီးပှၤဒုး ကအါထီၣ်တပူၤညါ, အဝဲန့ၣ် မ့ၢ်ကရံၣ်နံၤအတၢ်ပာ်ဖျါထီၣ် တၢ်ဟ့ၣ်ထီၣ်အဝဲသ့ၣ်တၢ်ထံၣ် ဘၣ်မနုၤလဲၣ်ခဲအံၤန့ၣ် ကရံၣ်နံၤန့ၣ် ဒုးပယီၤဆူၣ်ဆူၣ်ကိၢ်ကိၢ်လီၤဒီး မၤန့ၢ်ဝဲဝ့ၢ်စ့ၢ်ကီးလံန့ၣ်နီၤ ဒီးမၤသံပှၤပယီၤအသုး အိၣ်လၢသုးကလၢၤလီၢ်န့ၣ် အဂၤ 90 ဘျဲၣ် ဘူးကတုာ် 100 ဒီးဒိးန့ၢ်တၢ်စုကဝဲၤလၢအဖၢဒီးအဖုသ့ၣ်တဖၣ် ဒီးကျိချံမျိာ်သၣ်သ့ၣ်တဖၣ်အါအါဂီၢ်ဂီၢ်, ဒီးအဝဲဟ့ၣ်ထီၣ်တၢ်ထံၣ်ယဲန့ၣ် ဘၣ်မတၤဒ်လဲၣ် နသံကွၢ်ပှၤတအဲၣ်ဒိးကဲနီတဂၤဘၣ် ပှၤကလဲၤသဂၢၢ်ကွၢ်ဆၢၣ်မဲာ်လိာ်သးဒီး ပှၤအိၣ်လၢထံဆၢကီၢ်ဆၢ ပှၤလၢအအိၣ်လၢအကစၢ်တၢ်ပၢတၢ်ပြးလီၢ်သ့ၣ်တဖၣ် ကညီမ့ၢ်ဂ့ၤ, ယိၤဒိၣ်မ့ၢ်ဂ့ၤ, အရကၣ်မ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ကချ့ၣ်မ့ၢ်ဂ့ၤ သ့ၣ်တဖၣ်န့ၣ်ဒီး ကိးကၣ်မ့ၢ်ဂ့ၤ ပှၤသ့ၣ်တဖၣ်န့ၣ် တအဲၣ်ဒိးလဲၤပၢဆှၢနီတဂၤဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤန့ၣ် အဝဲကဲထီၣ်ဝဲသးလၢ ကျဲလၢအဂ့ၤကတၢၢ်တဘိန့ၣ် ဟးထီၣ်မ့ၢ်တန့ၢ်ဘၣ်ဒီး ကလဲၤမၤသကိးတၢ်ဒီး ပှၤဖီၣ်စုကဝဲၤဒီးကခးကဒါမ့ၢ် online န့ၣ်လီၤ. ဒီးကျဲသၢဘိတဘိအကတၢၢ်တဘိန့ၣ် ပှၤလၢအအိၣ်လၢထံဆၢကီၢ်ဆၢ အိၣ်လၢကီၢ်ပယီၤတကပၤနီၤ လၢပယီၤအတၢ်ပၢတၢ်ပြးအလီၢ်သ့ၣ်တဖၣ်န့ၣ် ကဂုာ်ကျဲးစၢးဃုကျဲဒီးကဟဲနုာ်လီၤဃုမၤဝဲတၢ်လၢယိၤအကီၢ် အါတက့ၢ်န့ၣ်ယိၤအကီၢ်လီၤ. အဝဲသ့ၣ်တၢ်အိၣ်ဘူးအိၣ်တံၢ်ဒီးယိၤအကီၢ်ဒီးနီၤ ကဟဲဃုမၤတၢ်လၢယိၤအကီၢ် ဒီးတကးဒံးဘၣ် ပှၤကညီလၢအိၣ်လၢဝ့ၢ်ဘီကီးပူၤဒီးဝ့ၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်လၢ ဒီပုၢ်ဝဲၢ်လၢကီၢ်ပယီၤသ့ၣ်တဖၣ်လဲၤမၤတ့ၢ်လံတၢ်သ့ၣ်တဖၣ်န့ၣ် အဝဲကဂုာ်ကျဲးစၢးတူၢ်လိာ်အသးဒီး ဟံးအါထီၣ်ဝဲဒၣ်မုၢ်နံၤမုၢ်သီ လၢအဝဲသ့ၣ်ကအိၣ်ဘၣ်ဒံး အလံာ်အလံာ်အဒ့မ့ၢ်ဘူးကလၢာ်န့ၣ် အဝဲသ့ၣ်တဖၣ်ကကျဲးစၢးဟံးအါထီၣ်ဝဲဒၣ် မုၢ်နံၤမုၢ်သီသ့ၣ်တဖၣ် ဘၣ်မတၤဒ်လဲၣ်ခါအံၤန့ၣ် ပှၤတဂၤမ့ၢ်တအဲၣ်ဒိးက့ၤလီၤလၢပှၤဟံၣ်ပှၤဃီလၢၤဘၣ်. ပတဲမၤဒ်န့ၣ် တအဲၣ်ဒိးက့ၤလီၤလၢပှၤဟံၣ်ပှၤဃီလၢၤဘၣ်. အမၤဝဲဒ်အံၤန့ၣ် တၢ်ဆၢကတီၢ်န့ၣ်လၢအဝဲကခွဲးသုးန့ၣ် ကမၤ 2 နံၣ်တီၢ်ပူၤ တနီၤနီၤကွၢ်ဝဲအဂံၢ်ဘါမ့ၢ်ဂ့ၤဒီး ကမၤဝဲ 3 နံၣ်တီၢ်ပူၤလီၤဆီဒၣ်တၢ်ပိာ်ခွါနီၤ. အဝဲန့ၣ်မ့ၢ်တၢ်ဟူးတၢ်ဂဲၤလၢကီၢ်ပယီၤပူၤခဲအံၤလၢ ကဲထီၣ်မးတၢ်ကီတၢ်ခဲ နာ်က့ခီဒုးတဘၣ်ကိၢ်တဂ့ၤ ကျဲဟးထီၣ်န့ၣ် အအိၣ်ကဘၣ်အါနီၣ်အံၤဒံး ဒီပုၢ်ဝဲၢ်သ့ၣ်တဖၣ် ဘၣ်မတၤဒ်လဲၣ် ကီၢ်အမဲရကၤတဟူးထီၣ်ဒံးဘၣ်ခါအံၤ ဒီး ASEAN စ့ၢ်ကီးန့ၣ် တဟူးထီၣ်နီတမံၤဒံးဘၣ်ခါခဲအံၤန့ၣ်နီၤ ဟူးထီၣ်ဒုးဟူးထီၣ်လၢဘၣ်ဃးလၢ human right အတၢ်ကဟုကယာ်က့ၤပှၤလၢအကဃ့ၢ်မုၢ်ဟးဖျိးသ့ၣ်တဖၣ်န့ၣ် လၢကီၢ်ကၠီၣ်တဲၣ်ပူၤန့ၣ် အဝဲသ့ၣ်အိၣ်ကတီၤထီၣ်အသးလံနီၤ အိၣ်ကတီၤထီၣ်အသးလံလၢကတူၢ်လိာ်ဝဲဒၣ်ပှၤတဖုအံၤနီၤ ဒီးလီၤဆီဒၣ်တၢ် တၢ်ကစီၣ်တခါလၢကဲထီၣ်ကးသးဖဲအဆိဖဲချ့ဖဲမဟါတနံၤ န့ၣ်ဘၣ်ဃးလၢ right future လၢ ပှၤကီၢ်ပယီၤဖိသ့ၣ်တဖၣ်လၢအလဲၤအိၣ်လၢယိၤကီၢ်န့ၣ် အဝဲဆှၢထီၣ်ဝဲဒၣ် တၢ်ဂ့ၢ်ယဲၢ်ထံၣ်လၢ ဘျီၣ်ကရူၢ်တဂၤလၢအမံၤလၢ ကနဝံ အဃိသတးန့ၣ် စီၤစီၤမးပကိးလၢ အဝဲသ့ၣ်လဲၤမၤမူဒါလၢ ဘျီၣ်ကရူၢ် လၢဘျီၣ်ဒိၣ်အပူၤန့ၣ် ဆှၢထီၣ်ဝဲတၢ်ဂ့ၢ်ယဲၢ်ထံၣ်ဒီးဃ့ကညးဝဲလၢကမၤခဲးန့ၢ်တၢ်လၢကလုာ်ဒူၣ်သ့ၣ်တဖၣ်အဂီၢ်စ့ၢ်ကီး ဒီး အဝဲဒၣ်ပှၤတဂၤအံၤ ပှၤခိၣ်နၢ်တဂၤအံၤဒီးတူၢ်လိာ်ဝဲဒၣ်ဒီပုၢ်ဝဲၢ်လၢကီၢ်ပယီၤတကပၤ အတၢ်ဃ့ထီၣ်န့ၣ်လီၤ. ဒီးဒ်သိးလၢအဝဲကလဲၤဆှၢထီၣ်ဝဲတၢ်ဂ့ၢ်လၢဘျီၣ်ဒိၣ်အကရူၢ်ဖဲတၢ်အိၣ်ဖှိၣ်အဆၢကတီၢ်န့ၣ် တၢ်ဂ့ၢ်တၢတမံၤန့ၣ်နီၤ မၤအါထီၣ်မုၢ်နံၤမုၢ်သီ လၢကအိၣ်ဘၣ်လၢကီၢ်ကၠီၣ်တဲၣ်ပူၤယံာ်ထီၣ်နီၤ တၢ်ခံမံၤတမံၤန့ၣ် ဆဲးမၤက့ၤလံာ်အမုၢ်နံၤမုၢ်သီဒီးမၤလီၤစှၤက့ၤတၢ်အပတီၢ်သ့ၣ်တဖၣ်လၢဘၣ်လဲၤတပတီၢ်တပတီၢ်အပတီၢ်အါန့ၣ် မၢကီၢ်ကၠီၣ်တဲၣ်မၤလီၤစှၤက့ၤတစဲးဖိ ဒ်သိးလၢပှၤလၢအကလဲၤနုာ်ဝဲတုၤဒၣ်ဝဲလၢ တၢ်ဟ့ၣ်ခွဲးဟ့ၣ်ယာ်အလီၢ်န့ၣ်နီၤ တၢ်သၢမံၤတမံၤန့ၣ်နီၤ ဒီးဆီၣ်ထွဲအါစံၣ်အပှၤပၢၤလီၢ်ဆ့ၣ်နီၤနီၤ တဲဝဲမၢယိၤပဒိၣ်န့ၣ် ကဘၣ်ဆီၣ်ထွဲဝဲ အါစံၣ်အပှၤပၢၤလီၢ်ဆ့ၣ်နီၤ လၢတၢ် ကတူၢ်လိာ်ပှၤလၢအဘၣ်ကီဘၣ်ခဲ လၢတၢ်လီၢ်လၢသုးလၢအဟံးဆူၣ်တၢ်စိတၢ်ကမီၤအတၢ်လီၢ်သ့ၣ်တဖၣ်န့ၣ်, ဒီးလွံၢ်ထံၣ်တထံၣ်န့ၣ် ကဆီၣ်ထွဲမၤစၢၤ တၢ်ပၢတၢ်ပြးလၢအဘၣ်လီၢ်ဘၣ်စး, အခီပညီမ့ၢ်တဘၣ်လီၢ်ဘၣ်စးဘၣ်ကဲ တအိၣ်လၢအိၣ်ဃူပယီၤဘၣ်, ဒီးတီၣ်ထီၣ်ဝဲတၢ်ဂ့ၢ်တခါ တလိၣ်အိၣ်ဃူမ့ၢ် online ဘၣ်, ဒီး ဒီးဘၣ်ဃးလၢတၢ်ခွဲးတၢ်ယာ်ပှၤထံဖိကီၢ်ဖိတၢ်ခွဲးတၢ်ယာ်သ့ၣ်တဖၣ်အံၤ မၢကီၢ်ကၠီၣ်တဲၣ်ပဒိၣ်န့ၣ် ကဆီၣ်သနံးဝဲပယီၤတစဲးဖိနီၤ. ဒီးကညီလၢထံဆၢကီၢ်ဆၢသ့ၣ်တဖၣ်န့ၣ်နီၤ ကဘၣ်တၢ်နၢ်ပၢၢ်အဝဲသ့ၣ်နီၤ လၢတၢ်ထဲသိးတုၤသိးနီၤ တၢ်အိၣ်ဒီးတၢ်ခွဲးတၢ်ယာ်လၢကစၢ်ကီၢ်စဲၣ်ဒၣ်ဝဲအပူၤနီၤ တဘၣ်မၤသကိးတၢ်ဒီးမ့ၢ်အီၤလၢၤဘၣ်နီၤ. ဒီးတၢ်ကတၢၢ်တထံၣ်ဃီန့ၣ် ပကတဲာ်ကတီၤသးလၢကတူၢ်လိာ်ပှၤဃ့ၢ်မှံဟးဖျိးလၢတၢ်ခွဲဆူၣ်သုးတဘျီညါအံၤ ပတယာ်ကွၢ်ဝဲဒၣ်ဒုး စးထီၣ်သးတ့ၢ်လံ ဘၣ်ဆၣ်တလီၤတံၢ်လီၤဆဲးဒံးဘၣ် တၢ်ပရၢတတုၤလၢနအိၣ်ဒံးဘၣ်ဒီး ကမ့ၢ်ဝဲပှၤတကိးနၤဒံးဘၣ်. ဘၣ်ဆၣ်သနာ်က့ ဘၣ်တၢ်ပာ်ဂၢၢ်ပာ်ကျၢၤလၢ 13 သီ February လံနီၤ ဒီပုၢ်ဝဲၢ်သ့ၣ် ဒီးဒ်သိးယတဲန့ၣ်နီၤ ကျဲဟးထီၣ်ဒုး ဒီပုၢ်ဝဲၢ်သ့ၣ် ပပဲာ်ထံနီၤဖးပှၤကိးဂၤဒဲးန့ၣ် ကဆိကမိၣ်ဝဲဒ်န့ၣ်လီၤ. နီၤ ကျဲန့ၣ်အိၣ်ဒၣ်တၢ်သၢဘိန့ၣ်လီၤ. အဃိသတးန့ၣ် မ့ၢ်ဂ့ၤကတၢၢ်န့ၣ် ပဆိကမိၣ်လၢကျဲလၢအဂ့ၤကတၢၢ်န့ၣ် တၢ်ပှၤကိးဂၤဒဲးတအဲၣ်ဒိးလဲၤနီၤ ကျဲလၢအဂ့ၤကတၢၢ်န့ၣ် မ့ၢ်ဒၣ်တၢ်လဲၤဒီးဖီၣ်လီၤစုဒီး ကညီသုး ကရ့ၣ်နံၤသုး ဒီးကီၢ်စဲၣ်လၢအအိၣ်ဘူးသ့ၣ်တဖၣ်ဒီး အကလုာ်ဒူၣ်ဒီး မၤဆူၣ်ထီၣ်နသုးအဂံၢ်အဘါ ဒ်သိးလၢမ့ၢ်အီၤလၢအသုးကအါထီၣ်န့ၣ် တၢ်လီၤစှၤဒၣ်ဝဲကွ့ၢ်ကွ့ၢ် အဝဲန့ၣ်နဂံၢ်နဘါဆူၣ်ထီၣ် နပှၤသုးဖိအါထီၣ် ဒီး အဝဲန့ၣ်နဂံၢ်နဘါအါထီၣ်က့လီၤ. တၢ်လၢတၢ်မၤနၢၤန့ၣ် အိၣ်လၢအတၢ်နီၣ်ဂံၢ်အပူၤစ့ၢ်ကီး ဒီးစုကဝဲၤအပတီၢ်စ့ၢ်ကီးနီၤ. အဝဲသ့ၣ်ခးလီၤ ဟဲခးတၢ်ဒီးကျိဖးဒိၣ် ဒီးကဘီတၢၢ်ကဘီယူၤကဘီထံဒုးသုးသနာ်က့ နကွၢ်အဒုးဝဲဒၣ် ကလုာ်ဒူၣ်ဖီၣ်စုဖီၣ်ကဝဲၤတန့ၢ်နထံၣ်ယၤနီၤ. ပာ်ဖျါထီၣ်ဝဲအတၢ်ဂ့ၢ်စံးဘၣ်ဆၣ်လၢအဝဲန့ၣ် ဂုၤလီၢ်ခံဂုၤလီၢ်ခံ လီၤဖှီၣ်လီၤယာ်လီၤ လီၤစှၤလီၤစှၤလီၤစှၤ ကွ့ၢ်ကွ့ၢ်လီၤ. အဃိသတးန့ၣ် ပတဲဒ်လဲၣ်နီၤ ပှၤထံဖိကီၢ်ဖိသ့ၣ်တဖၣ်န့ၣ် အဖးဝဲတၢ် အ future န့ၣ်ဘၣ်လံ မ့ၢ်အီၤလၢအမုၢ်နံၤမုၢ်သီလၢ အကဘူးလီၤပှီၢ်န့ၣ် ဖးဝဲဘၣ်လံ. အဃိသတးန့ၣ် တၢ်ဆၢတဲာ်လၢ ပှၤအါဂၤန့ၣ် အါတက့ၢ်လၢစံၣ်မ့ၢ်တသ့ဘၣ် ဃ့ၢ်ထီၣ်လၢကီၢ်ပူၤမ့ၢ်တသ့ဘၣ်န့ၣ် ကဃုကျဲအိၣ်ဒၣ်တၢ်တဘိလၢကဖီၣ်စုကဝဲၤလၢအကစၢ်ကီၢ်စဲၣ်ဒၣ်ဝဲ အဝဲန့ၣ်မ့ၢ်တၢ်လၢ အဝဲသ့ၣ်ဆိကမိၣ်ဝဲဒီး မ့ၢ်တၢ်ဒုးဆူၣ်ထီၣ်စ့ၢ်ကီးအကလုာ်ဒူၣ်သ့ၣ်တဖၣ်အဂံၢ်အဘါနီၤ အဝဲန့ၣ်မ့ၢ်တၢ်လၢအဂ့ၤလီၤ. ဒီးတၢ်သံကွၢ်န့ၣ် အိၣ်ထီၣ်ဝဲ မ့မ့ၢ်လၢကညီထံဆၢကီၢ်ဆၢသ့ၣ်တဖၣ်မး ဒီးကညီလၢ ဒုက္ခသည်သ့ၣ်တဖၣ်မး ဒီးကညီမ့ၢ်ဂ့ၤ ကလုာ်ဒူၣ်မ့ၢ်ဂ့ၤ လၢအိၣ်လၢ ဝ့ၢ်ခူပူၤဝ့ၢ်ပူၤလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်မး တဘၣ်သးအုးဒံး တမ့ၢ်လၢပှၤကဆှၢက့ၤနၤဘၣ် ဒီပုၢ်ဝဲၢ်, ပယိၤပဒိၣ်ကဖီၣ်ဆှၢက့ၤညီနၤလၢ မ့ၢ်အီၤလဲၤစုပူၤ ပှၤတမၤတၢ်ဒ်န့ၣ်ဘၣ်နီၤ. ဘၣ်မနုၤလဲၣ်ထံကီၢ်လၢအါစုအပူၤန့ၣ် ကွၢ်ဟုၣ်ကွၢ်စူၤအီၤဒီး တဘျုးဘ့ၣ်ညါလၢတကးအံၤ မ့ၢ်အီၤလဲၤ အတၢ်ပၢတၢ်ပြးတၢ်ရဲၣ်တၢ်ကျဲၤလၢဘၣ်ဃးတၢ်ဖီၣ်ဆူၣ်သုးတဘျီအံၤဘၣ် ဒီးခံမံၤတမံၤန့ၣ် ကီၢ်စၢဖှိၣ်ကရၢလၢဟီၣ်ခိၣ်ဒီဘ့ၣ်လၢ ပတဲလၢ international အဝဲ နာနာဆၣ်မး ကၠီၣ်တဲၣ်ကိးဝဲန့ၣ် ပှၤကွၢ်ဟုၣ်ကွၢ်စူၤအီၤဒီး ပှၤလၢအဒိၣ်စိဒိၣ်ကမီၤ လၢ ပတဲဒ်လဲၣ် မ့ၢ်လီၣ်ဖျါထီၣ်သးန့ၣ် တၢ်ကဘၣ်ဆီတလဲသးတမံၤမံၤဒ်သိး ကီၢ်အမဲရကၤန့ၣ် အဝဲဒီး တဟးထီၣ်တဲဒ်စ့ၢ်ဘၣ်. တၢ်တခါအံၤန့ၣ် တၢ်ကီတၢ်ခဲမ့ၢ်အိၣ်ထီၣ်န့ၣ် ဒီး ပှၤတဖုဒီးလၢကျဲတဘိလဲၣ်န့ၣ် အဝဲကမ့ၢ်ဝဲပှၤ refugee ဖိလၢအဃ့ၢ်မှံဟးဖျိးတၢ်ဒုး တမ့ၢ် refugee ဘၣ်နီၤ ဃ့ၢ်မှံဟးဖျိးဝဲတၢ်ဒုးတကၠိတလီၢ်ဒီး ကဘၣ်တၢ်ကွၢ်ထွဲအီၤဝဲသ့ၣ် ဂ့ၤဂ့ၤဘၣ်ဘၣ်ဒီး UN အပှၤသ့ၣ်တဖၣ်န့ၣ် ကဘၣ်ဟဲသမံသမိးဒီးကွၢ်ထံကွၢ်ဆးဝဲ ကဘၣ်မၤနီၣ်ဃာ်ပှၤနီၣ်ဂံၢ်နီၣ်ဒွး အဝဲမ့ၢ်ကျဲတဘိဒီးစ့ၢ်ကီး တုၤလၢတၢ်မ့ၢ်ဘၣ်ဘှါဆှဲက့ၤ ဝဲဒၣ်တဘျီန့ၣ် အဝဲသ့ၣ်န့ၣ် ပတဲယလဲၤက့ၤက့ၤလၢအထံကီၢ်သ့ ယဆိကမိၣ်တမ့ၢ်တၢ်အညီဘၣ်နီၤ တၢ်ဒုးန့ၣ် ယံာ်ဒိၣ်မး ဒီးယံာ်နီၣ်ထံကီၢ်ကိးဘ့ၣ်ဒဲး အတၢ်ဒုးလီၤ အစိၤတဖၣ်အစိၤလံ လၢတၢ်န့ၣ်အဃိန့ၣ် ပပှၤကလုာ်ပှၤကညီဖိသးစၢ်သ့ၣ်တဖၣ်လၢ အအိၣ်လၢကီၢ်ကၠီၣ်တဲၣ်အပူၤဒီးအိၣ်လၢတၢ်ပတဲလၢဒဲကဝီၤအပူၤသ့ၣ်တဖၣ်နီၤ သူၣ်မ့ၢ်ဆူၣ်သးမ့ၢ်ဂဲၤလၢကက့ၤဖီၣ်စုကဝဲၤန့ၣ် အဝဲန့ၣ်မ့ၢ်စ့ၢ်ကီးတၢ်ခွဲးတၢ်ယာ်လၢ အဝဲဒၣ်ပထံပကီၢ်ဒီးပကဒိးန့ၢ်က့ၤတၢ်သဘျ့ချ့ချ့ဘၣ်မတၤဒ်လဲၣ် မ့ၢ်လၢရခၢၣ်အရကၤသ့ၣ်တဖၣ်န့ၣ် တုၤလၢနၢ်ဟူထီၣ်တၢ်ကစီၣ်ဝဲအံၤန့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ် ကျဲးစၢးထီၣ်တၢ်မၤလိလၢအဝဲသ့ၣ်ကီၢ်စဲၣ်အပူၤဒီး ကျဲးစၢးလၢအိၣ်ဒီးသးလၢကမၤလီၤပှီၢ်ဝံၤမ့ၢ်အီၤလဲၣ်လီၤ. ဒီပုၢ်ဝဲၢ်သ့ၣ်နီၤ အဃိသတးန့ၣ် ဝဲပပှၤကလုာ်ပှၤကညီနာ်က့ ပကဘၣ်ကၠီၣ်မဲာ်ကၠီၣ်နါအါထီၣ် လၢပကမၤနၢၤတၢ်တဘျီညါအံၤနီၤ သုးခိၣ်တဘျုးဂၤတဲဝဲမးမးလီၤ တၢ်ကတၢၢ်တဘျီလီၤ မ့ၢ်တၢ်ဒုးအကတၢၢ်တဘျီလီၤ မ့ၢ်ကယံာ်ဒၣ်ဝဲ ပှဲၤနံၣ်လဲၣ် ပှဲၤလါလဲၣ် တ တလိၣ်ဘၣ် မ့ၢ်တၢ်ကတၢၢ်တဘျီဒီး မ့ၢ်တၢ်ခွဲးတၢ်ယာ်လၢအဂ့ၤတဘျီ ဒိၣ်ကတၢၢ်ဒီး တၢ်ခွဲးတၢ်ယာ်ထူတဘျီ ဘၣ်ဆၣ်သနာ်က့ တၢ်လၢတၢ်ဒုးတၢ်ယၤဒုး ဒီပုၢ်ဝဲၢ်ဧၢနီၤ အဝဲဒၣ်ကၠီၣ်တဲၣ်ကိးဝဲ จะต้องมีการสูญเสียอย่างแน่นอนနီၤ အဃိသတးန့ၣ် တၢ်လၢထံဒီးနဝဲးလီၤကသးဒုး ဘၣ်ကၠီၣ်ပှၤကါဃၢၤအါန့ၣ် ပှၤအီဘၣ်ထံပှၤဆူနၤနာ်က့ နဲဒၣ်နာ်က့ နကဘၣ်ဘၣ်ကၠီၣ်ဒီးထံခီမ့ၢ် ကဘၣ်ကဲထီၣ်တၢ် ပတဲယၤလဲၣ် တၢ်ဂၢ်လီၤ နက့ၢ်နဂီၤမ့ၢ်ဂ့ၤနီၤ နသုးနထံမ့ၢ်ဂ့ၤဒီး ကဘၣ်ကဲထီၣ်ဝဲသးဒၣ်တၢ် ဒီးပမိၢ်ပၢ်ဖံဖု လၢခံလၢညါဒုးတ့ၢ်ဝဲသ့ၣ်တဖၣ်လၢအလဲၤပူၤဝဲသ့ၣ်တဖၣ် အဝဲန့ၣ်ဟ့ၣ်လီၤသးလၢထံကီၢ်ပှၤကလုာ်အဂီၢ် ဘၣ်ဆၣ်ပဆၢဂ့ၤဆၢဝါပပှၤကလုာ်လၢကပူၤဖျဲးဝဲဒီး ပယီၤ အကျိချံမျိာ်သၣ်ကပူၤဖျဲးဝဲဒီး မ့ၢ် online အတၢ်ကူၣ်အၢကူၣ်သီသ့ၣ်တဖၣ်န့ၣ်နီၤ ကဒိးန့ၢ်တၢ်မၤနၢၤနီၢ်ကီၢ်လီၤ. ဒီးပမ့ၢ်ဟဲဆိကမိၣ်ကဒီးတခါဒီးန့ၣ် ဒီပုၢ်ဝဲၢ် မ့ၢ် online အတၢ်ဒုးအိၣ်ထီၣ် အဝဲတၢ်သိၣ်တၢ်ထံကီၢ် တၢ်သိၣ်တၢ်သီတၢ်ဘျၢဒီး မၢအီၣ်န့ၢ်ဆူၣ်ဝဲတခါအံၤန့ၣ် ပမ့ၢ်ကွၢ်က့ၤကျဲလၢအဂ့ၤတဘိန့ၣ် မ့ၢ်စ့ၢ်ကီးတၢ်ဒုးအိၣ်ထီၣ် ဒီပုၢ်ဝဲၢ်လၢဖီၣ်စုဖီၣ်ကဝဲၤအတၢ်ဂံၢ်တၢ်ဘါ နဆိကမိၣ် ကန့ၣ်က့ ဂိၤမီၣ်တကိး ဒီပုၢ်ဒီဝဲၢ် ယဲဒၣ်န့ၣ် ယဆိကမိၣ်ကန့ၣ် ဘၣ်မတၤဒုးလဲၣ် ပှၤတအဲၣ်ဒိးကဲဝဲဘၣ် မ့ၢ် online အပှၤန့ၣ် အသုးန့ၣ် ပှၤတအဲၣ်ဒိးကဲဝဲဘၣ်. ဒီးမ့ၢ်တၢ်ဒုးအိၣ်ထီၣ်ပှၤအါဂၤန့ၣ် ကလဲၤနုာ်လီၤဝဲလၢ ကညီ ကနုာ်လီၤလၢ ကညီအိၣ် ပတဲယလဲၣ် ကညီဒီကလုာ် အတၢ်ပၢၢ်ဆၢက့ၤပယီၤန့ၣ် ဒီးကနုာ်လီၤလၢ TKLA ဧါ KKLA ဧါ တနီၤနီၤဒီးကနုာ်လီၤလၢကရံၣ်နံၤ တနီၤနီၤ ဒ်သိးပတဲန့ၣ်လီၤ. ဘၣ်ဆၣ်န့ၣ် ပပှၤကညီဖိသ့ၣ်တဖၣ်န့ၣ် အဝဲသ့ၣ်မ့ၢ်နုာ်လီၤ ကဃ့ၢ်ပူၤဖျဲးပယီၤအတၢ်ခွဲးဆူၣ်သုးတခါအံၤန့ၣ် လီၤတံၢ်ဝဲကနုာ်လီၤလၢကညီအကျါ ကညီအတၢ်ပၢၢ်ဆၢအပူၤန့ၣ်လီၤ. အဝဲန့ၣ်ကဒုးအိၣ်ထီၣ်ဝဲကညီအတၢ်ဂံၢ်တၢ်ဘါအါထီၣ်ဒံး နကဒိးန့ၢ်ဘၣ်နပှၤသးစၢ်သ့ၣ်တဖၣ် သူၣ်စၢ်သးဘီၣ်သ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါ အိၣ်ဒီး vision သ့ၣ်တဖၣ်နီၤ. ဒီးတကးဒံးဘၣ်န့ၣ် ဒီပုၢ်ဝဲၢ်လၢအအိၣ်လၢကီၢ်သၢဘ့ၣ်တဘ့ၣ်စ့ၢ်ကီးန့ၣ် အဝဲန့ၣ် အဝဲတဘံၣ်မဲာ်ဘၣ် ပှၤသ့ၣ်တဖၣ်န့ၣ် ကၠီၣ်မဲာ်ကၠီၣ်နါ ကိးဘျီဒဲး လၢတၢ်ဂ့ၢ်ကဲထီၣ်သးဒ်အံၤန့ၣ် အအံၤန့ၣ် တၢ်ဂ့ၢ်တခါအံၤ တမ့ၢ်တၢ်ဂ့ၢ်ဖိဆံးဘၣ်. တၢ်ဂ့ၢ်လၢကကဲထီၣ်သးတဘျီညါအံၤ ကဆီတလဲက့ၤကီၢ်ပယီၤလၢတၢ်ပၢတၢ်ပြးလၢအဘၣ်လီၢ်ဘၣ်စးန့ၣ် ပသမၢလီၢ်တအိၣ်ဘၣ်တၢ်တခါအံၤန့ၣ် အမ့ၢ်ကဲထီၣ်တနီၢ်ကီၢ်တပှၢ်တၢၢ်န့ၣ် မ့ၢ်အီၤလၢနခွဲးနသုးတန့ၢ်မး နခွဲးနသုးဒီးလၢကလီၤစှၤလဲၤလဲၤဒီး အတအါထီၣ်မး နဖီၣ်ဆူၣ်ပှၤကညီဒၣ် သနာ်က့ပဟ့ၣ်တၢ်အဒိ နလဲၤထီၣ်သဂၢၢ်ဒီးဒုၣ်ဒါလီၤ နကိးပသူထီၣ် ယဟဲက့ၤ ယကဟ့ၣ်လီၤယသးလၢနအိၣ်လီၤ ယကဲမ့ၢ်အီၤလၢသုးတမုာ်ဘၣ်န့ၣ် အဝဲန့ၣ် ပှၤမ့ၢ် ယဆိကမိၣ်သးကညီသုးမ့ၢ်ဂ့ၤ ကလုာ်ဂၤသုးမ့ၢ်ဂ့ၤ မ့ၢ်နၢ်ဟူတၢ်ကလုၢ်ဝဲအံၤန့ၣ် ယဆိကမိၣ်သးလၢအဝဲတခးသံဝဲဘၣ်. ဘၣ်မနုၤလဲၣ် ပှၤဖးအဝဲဒၣ်အ game သ့ၣ်တဖၣ်န့ၣ် ဖျါထီၣ်လၢာ်လံ. အဝဲန့ၣ်တစံၣ်လီၤဘၣ်လီၤ တၢ်လၢကီၤလၤတဖုအံၤမး ဘၣ်မတၤဒုလဲၣ်နီၤ. အဘၣ်ဟဲပၢဟဲပြးညီလၢပှၤကလုာ်ကညီဒီးကလုာ်ဒူၣ်သ့ၣ်တဖၣ် ကီၤလၤတဖုအၢတပှၢ်တၢၢ်လီၤ. ခီၣ်ထံးန့ၣ် ပဆိကမိၣ်လၢပယီၤဒီး ပယီၤမ့ၢ်ဝဲသ့ဧါနီၤ တၢ်ပယီၤတၢ် ပတဲလၢပယီၤန့ၣ် အက့ၣ်ဖဲလဲၣ်က့ၣ်က့ၣ် အတခွဲးအိၣ်လၢအသးပူၤနွံဘ့ၣ်န့ၣ် တၢ်န့ၣ် ပယီၤလၢအဂ့ၤအိၣ်ဒီဒူၣ်ဝဲ ပယီၤလၢ တၢ်မ့ၢ်ဒၣ်ပယီၤခီဒီး အခိၣ်နူာ်ဒုး ကလဲၤဝဲတစဲး ကလဲၤနီၣ်ဝဲ ပှၤကလုာ်ပှၤကညီတစဲးဖိ တၢ်လံၣ်မၢ်ဒီးကအိၣ်ဝဲတစဲးဖိ. ဘၣ်ဆၣ်သနာ်က့န့ၣ် မ့တမ့ၢ်လၢမ့ၢ် online အတၢ်ဖံးတၢ်မၤဘၣ်န့ၣ် ပယီၤဒီးပှၤကညီန့ၣ် ဒီသိၣ်လိသးသ့လီၤ. အဝဲန့ၣ်တၢ်ဂ့ၢ်ဝဲန့ၣ် ခီဖျိလၢကီၤလၤ ဃးနါကီၤလၤတူၢ်မဲတဒူၣ်အံၤ ဟဲနုာ်လီၤလၢ အဝဲကီၢ်ပယီၤပူၤဒီး ဖဲတၢ်နီၤထံနီၤကီၢ်ဆၢကတီၢ်န့ၣ် အဝဲဟံးန့ၢ်ဝဲတၢ်ခွဲးတၢ်ယာ် ခီဖျိလၢအမၤလဲၢ်မၤကၤအိၣ်ဒီးအကျိၣ်အစ့အဃိန့ၣ် အဝဲဝဲနုာ်ဃီၤရ့ဝဲဒၣ်ဒီးထံကီၢ်လၢ England အကီၢ်လၢကဟ့ၣ်လီၤက့ၤ အဝဲဒၣ်ကီၢ်သဘျ့အဃိသတးန့ၣ် လဲၤဝဲလၢပှၤမဲာ်ညါအဃိသတးန့ၣ် ပၢဆူၣ်ပၢစိးတၢ်စိတၢ်ကမီၤဒီးအပနံာ်တၢ်ကၤလၢန့ၢ်ကျိၣ်န့ၢ်စ့သ့ၣ်တဖၣ်န့ၣ် ပှ့ၤဝဲဒၣ်တၢ်စုတၢ်ကဝဲၤဒီး လၢအဃၢသ့ၣ်တဖၣ်ဒီး ဒုးအိၣ်ထီၣ်ဝဲအသုးမုၢ် ကတဲာ်ကတီၤဝဲဆိဃဲဃဲလံအဃိသတးန့ၣ် တုၤလၢအန့ၢ်က့ၤကီၢ်တဘျီဃီန့ၣ် တီၣ်ဖျါထီၣ်သးဒီး ပဝဲပကလုာ်ဒူၣ်သ့ၣ်တဖၣ်ဒီး ဘၣ်ဖီၣ်ထီၣ်ဝဲစုကဝဲၤ ဒီးဘၣ်ခးက့ၤဝဲအီၤန့ၣ် အဃိသတးန့ၣ် ဘၣ်ဆၣ်သနာ်က့ အမုၢ်နံၤမုၢ်သီလၢဘူးကတၢၢ်ဒီး ဘူးထီၣ်ကွ့ၢ်ကွ့ၢ်လီၤ. ဂိၤမီၣ်သကိးဒီပုၢ်ဒီဝဲၢ်သ့ၣ်တဖၣ် ကညီဖိသ့ၣ်တဖၣ် မၤမ့ၢ်ဃူ အ့ၣ်လိာ်ကျါလိာ်လၢတဂ့ၤ မ့ၢ် PC မ့ၢ်ဂ့ၤ မ့ၢ် ပတဲဒ်လဲၣ် DKBA မ့ၢ်ဂ့ၤ ဒီးမ့ၢ် KKLA မ့ၢ်ဂ့ၤ TKLA မ့ၢ်ဂ့ၤ ယဆိကမိၣ်သးကဘၣ်ဖီၣ်လီၤစုလီၤ. တၢ်ဆၢကတီၢ်တုၤဝဲနီၢ်ကီၢ်လံ. မ့ၢ်တဖီၣ်လီၤစုဘၣ်ဒီး နဖိနလံၤသ့ၣ်တဖၣ်ဒီး ကဘၣ်ဟဲကွၢ်ဆၢၣ်မဲာ်က့ၤဒီးနၤဒီး နဖိနလံၤနဘူးနတံၢ်သုးညိအိၣ်လၢဝ့ၢ်ပူၤသ့ၣ်တဖၣ်ကဘၣ်ဟဲခးက့ၤနၤ ဒီးနထံၣ်အီၤဒီးနဘၣ်ခးကဒါအီၤန့ၣ် နမၤယါလီၤ. အဃိသတးန့ၣ် အဝဲဒၣ်မ့ၢ်တၢ်ဆၢကတီၢ်လၢ ကတလဲၤသးနီၢ်ကီၢ်လၢ တၢ်တဘျီညါအံၤလၢ တၢ်ဒုးလၢအလီၢ်ခံကတၢၢ်တဘျီညါအံၤ လၢကညီ တၢ်ကပီၤဖျါထီၣ်လၢကညီကန့ၢ်က့ၤတၢ်သဘျ့ဒီး ကလုာ်ဒူၣ်ကါဃၢၤသ့ၣ်တဖၣ်ကန့ၢ်က့ၤတၢ်သဘျ့ဒီး ကထီထီၣ်က့ၤထံကီၢ်လၢအသီန့ၣ်လီၤ. ဒီပုၢ်ဝဲၢ်သ့ၣ် အဝဲဒၣ်မ့ၢ်ဒၣ်တၢ်ပဲာ်ထံနီၤဖးတစဲးတမှဲးဒီးတၢ်ကစီၣ်တစဲးတမှဲး အဃိသတးန့ၣ် ယဆိကမိၣ်လၢဒီပုၢ်ဒီဝဲၢ်သ့ၣ်တဖၣ်ဒီးကနၢ်ပၢၢ်ဝဲဂ့ၤနီၢ်ယၤဒံး ဘၣ်ဆၣ်သနာ်က့ တၢ်ကစီၣ်တခါအံၤဒီး ပှၤဟဲတဲလီၤဝဲ တၢ်ကစီၣ်လၢန့ၣ်တဂၤတဲတမံၤ လၢန့ၣ်တဂၤတဲတမံၤ အဃိသတးဒီး ဘၣ်ခဲလၢာ်ခဲဆ့လီၤ. အဝဲမ့ၢ်တၢ်ကစီၣ်လၢကဲထီၣ်သးအလီၢ်ခံဖဲ မင်းအောင်လှိုင် အဝဲ ဒုးအိၣ်ထီၣ်တၢ်သိၣ်တၢ်သီတၢ်ဘျၢလၢကခွဲသုး ဒီးတၢ်ကီတၢ်ခဲန့ၣ် ပိာ်ထွဲထီၣ်ဝဲအခံနီၤ, ဒီးတၢ်ရဲၣ်လီၤကျဲၤလီၤပာ်သ့ၣ်တဖၣ်န့ၣ် ယဆိကမိၣ်လၢကလုာ်ဒူၣ်ဖီၣ်စုကဝဲၤအစုပူၤန့ၣ် ကအိၣ်ပာ်ဃဲးဃဲးလၢဝဲလၢ အဝဲကခိးတူၢ်လိာ်ဝဲဒၣ် အသုးနီၣ်ဂံၢ်လၢကအါထီၣ်သ့ၣ်တဖၣ်အံၤနီၤ, အဝဲသ့ၣ်တဖၣ် ready ဃာ်ဝဲဒီး plan လီၤပာ်ဝဲ တၢ်ထီၣ်တၢ်မၤလိလီၤကၠၢ်ကၠၢ်နးနးလံ. အဝဲပသမၢအလီၢ်တအိၣ်စ့ၢ်ကီးဘၣ် ဒီပုၢ်ဝဲၢ်သ့ၣ်နီၤ, ဒီးတၢ်လၢပမၤသ့တမံၤန့ၣ် ပကသ့ၣ်နီၣ်သကိးပပှၤကလုာ်ကညီသ့ၣ်တဖၣ်လၢတၢ်ထုကဖၣ်နီၤ, ဒ်သိးလၢကပူၤဖျဲးဒီးတၢ်ကနၣ်အ့ၣ်ခိၣ်ကၠူ ကပူၤဖျဲးဒီး မင်းအောင်လှိုင် အတၢ်ဂုာ်ဆူၣ်တၢ်စိတၢ်ကမီၤ တၢ်မၤနးမၤဖှီၣ်တခါအံၤန့ၣ်နီၤ. ဒီးယထံၣ်တၢ်ဂ့ၢ်အိၣ်ဒီးတခါဒီး ဒီပုၢ်ဒီဝဲၢ်နီၤ, အဝဲ ပှၤတဲလီၤလၢတၢ်ကစီၣ်ဒီဒူၣ်လံအပူၤကွံာ်လံ, ဖဲလၢပှၤဖီၣ်န့ၢ်ဝဲဒၣ် PDF အသုးခံဂၤ သးစၢ်ခံဂၤဒီး အဝဲဒွဲၣ်အူထီၣ်ဝဲဒၣ်မၢပှၤဒူပှၤသဝီဖိဟဲကွၢ်န့ၣ် တၢ်တခါန့ၣ် တမ့ၢ် မင်းအောင်လှိုင် အသုးဘၣ်နီၤ, တမ့ၢ် မင်းအောင်လှိုင် သုးဘၣ်, အဝဲကဲဝဲဒၣ်ပှၤ ဟူးဂဲၤတဖုလၢအဝဲဆီၣ်ထွဲ မင်းအောင်လှိုင် ပဒိၣ်ဒီး တလီၤဆီဒီး မင်းအောင်လှိုင် သုးဘၣ်, တၢ်တဖုန့ၣ် အဝဲဘၣ်သးမၤအိၣ်မဲာ်အိၣ်နါလၢကပၢသကိးဘၣ်တၢ်ဒီး မင်းအောင်လှိုင် နီၤ, မင်းအောင်လှိုင် ကထံၣ်ကၠိအီၤလၢအီၤနၤအံၤ နမၤတၢ်ဂ့ၤ နမၤစၢၤပှၤစ့ၢ်မုာ်ယါန့ၣ်မး, OK ယါနီၤ, ဒီပုၢ်ဒီဝဲၢ်တမူတကိး မ့ၢ်ဒၣ် တၢ်တစဲးတမှဲးလၢယဟဲတဲအီၤ နီၢ်ကီၢ်ကၢ်န့ၣ် တၢ်ကစီၣ်န့ၣ် ဟဲလီၤတဘျုးကပၤတဘျုးမျိုးနီၤ လၢကညီအကျိာ်ဒီးအိၣ်, ဒီးလၢ ပတဲဒ်လဲၣ် တၢ်ဒုးတၢ်ယၤသကွီၢ်တၢ်မၤန့ၢ်တၢ်လီၢ်ဖဲန့ၣ်ဖဲန့ၣ်ဖဲန့ၣ် ပတတဲလၢၤဘၣ်နီၤ, ဘၣ်မနုၤလဲၣ် ပနၢ်ဟူဘၣ်လံ, ဒီးတၢ်လၢပကဘၣ်ဆိကမိၣ်က့ၤန့ၣ်လၢ ပပှၤကလုာ်ဂီၢ် ပကဘၣ်မၤဒ်လဲၣ် အဂ့ၤကတၢၢ်လၢတၢ်ကိးသတြီထီၣ်နီၤ, ဒီးပမ့ၢ်ပာ်ဖျါထီၣ်သးလၢကီၢ်စဲၣ် ပကစၢ်ကီၢ်စဲၣ်ဒၣ်ဝဲအပူၤန့ၣ် ဟီၣ်ခိၣ်ဒီဘ့ၣ်န့ၣ် ကထံၣ်ဝဲအီၤ ကလုာ်ဒူၣ်သ့ၣ်တဖၣ်လၢဖီၣ်စုဖီၣ်ကဝဲၤ ပှၤကလုာ်ပှၤကညီဖိ ပှၤလီၤဆီဒၣ်တၢ် ပှၤထံဖိကီၢ်ဖိ ပှၤဒူပှၤသဝီဖိန့ၣ် တစဲးဝဲဘၣ်နီၤ, ပာ်ဖှိၣ်ထီၣ်သးဒီး ပာ်ဖျါထီၣ်ဝဲလၢ media ပူၤန့ၣ် ထံဂၤကီၢ်ဂၤလၢအဒိၣ်စိဒိၣ်ကမီၤသ့ၣ်တဖၣ်န့ၣ် အခွဲးအယာ်အိၣ်လၢကဟဲနုာ်ဃီဒီးမၤစၢၤ အဝဲန့ၣ်မ့ၢ်တၢ်တခါလၢ အမ့ၢ်တၢ်စုတၢ်ကဝဲၤတခါလၢပကမၤထူၣ်ဖျဲးထီၣ်က့ၤပပှၤကလုာ်စ့ၢ်ကီးလၢ social media ပူၤအစိၤခဲခဲအံၤ တၢ်လၢဘၣ်မနုၤလဲၣ် ကျိချံမျိာ်သၣ်တၢ်စုတၢ်ကဝဲၤတအိၣ်ဒီးပှၤ အိၣ်ဒၣ်တၢ် phone အိၣ်ဒၣ်တၢ် internet လၢပကဒုးတၢ်ဒီး မင်းအောင်လှိုင် ကသ့ၣ်ဂီၢ်န့ၣ်နီၤ, နီၢ်ကီၢ်ကၢ်န့ၣ် ကြၢးဘၣ်လၢ အခဲခဲန့ၣ် ပှၤဟူးထီၣ်လံနီၤ, ကညီကလုာ်မ့ၢ်ဂ့ၤ, ပတဲယိၤဒိၣ်မ့ၢ်ဂ့ၤ, အရကၣ်မ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ကချ့ၣ်မ့ၢ်ဂ့ၤ, ကယၤမ့ၢ်ဂ့ၤ, ကြၢးဘၣ်လၢဟူးထီၣ်ဒီးပာ်ဖျါထီၣ်တၢ်ထီဒါဝဲ တၢ်ခွဲးဆူၣ်သုးတခါအံၤလၢတဟံၣ်ဃုာ်ဘၣ်, ဒီးတီၣ်ဖျါထီၣ်စ့ၢ်ကီး အဝဲ ပဒိၣ် မင်းအောင်လှိုင် အပဒိၣ်တဖုအတၢ်အၢတၢ်သီလၢမၤသံမၤဝီပှၤဒူပှၤသဝီဖိသ့ၣ်တဖၣ်လၢတၢ်ဆူၣ်မဲာ်ကဲၤမဲာ်ခးလီၤကျိၤသ့ၣ်တဖၣ်လၢပှၤဒူပှၤသဝီပူၤ ပှၤသံဝဲအါအါဂီၢ်ဂီၢ်ဂီၢ်မုၢ်ဂီၢ်ပၤ, တၢ်မ့ၢ် တၢ်ဃူတၢ်ဖိးမ့ၢ်အိၣ်ဒ်န့ၣ် မ့ၢ်တီၣ်ဖျါထီၣ်သးလၢကီၢ်စဲၣ်လၢန့ၣ်တဘ့ၣ် တီၣ်ဖျါထီၣ်က့ၤလၢန့ၣ်တဘ့ၣ် တီၣ်ဖျါထီၣ်က့ၤလၢမုၢ်နုာ် တီၣ်ဖျါလၢမုၢ်ထီၣ်ကလံၤထံးကလံၤကၠီၤ, အဝဲန့ၣ်န့ၣ် ကကဲထီၣ်တၢ်စုတၢ်ကဝဲၤလၢ ပာ်ဖျါထီၣ်သးကြၢးကလာ်ဒီးထံကီၢ်ကါဃၢၤန့ၣ် အတၢ်ပဲာ်ထံနီၤဖးဒီးအတၢ်စုလီၤဃုန့ၣ် ယဆိကမိၣ်ကအိၣ်ဒၣ်ခီ, အဝဲန့ၣ်မ့ၢ်တၢ်ဟ့ၣ်ထီၣ်တၢ်ထံၣ်တစဲးတမှဲးန့ၣ်လီၤ. OK နီၤ ဂီၤမီၢ်တကိးဒီပုၢ်ဒီဝဲၢ်ကိးဒံကိးဂၤဒဲး မ့ၢ်ဒၣ်တၢ်ကစီၣ်တစဲးဖိဒီးတၢ်ပဲာ်ထံနီၤဖးဒီး ဆၢဂ့ၤဆၢဝါဒီပုၢ်ဝဲၢ်လၢကွၢ်ယ video clip သ့ၣ်တဖၣ်နီၤ ဒ်နွဲၣ်ဖိခု YouTube channel သ့ၣ်တဖၣ် သုကဘၣ်ဆိၣ်ဂ့ၤဆိၣ်ဝါ အိၣ်ဆူၣ်အိၣ်ချ့အီၣ်ကုၢ်အီပှဲၤ ဒီးတၢ်ထံတၢ်တီလၢမူခိၣ် ဒီးတၢ်ထံတၢ်တီအယွၤ ကအိၣ်သဘံၣ်အိၣ်သဘၢ ဒီပုၢ်ဒီဝဲၢ်သ့ၣ်တဖၣ် ဒီးကမၤပူၤဖျဲး ဂိၤမီၣ်တကိးဒီပုၢ်ဒီဝဲၢ်သ့ၣ်တဖၣ်လၢတၢ်အၢတၢ်သီမ့ၢ် online အယူၢ်အပျဲၤအအၢအသီတဖုအံၤအစုပူၤ လၢတၢ်ခွဲးသံၣ်ခွဲးသုးသ့ၣ်တဖၣ်နီၤ ပှၤသးစၢ်သ့ၣ်တဖၣ် ကပူၤဒုၣ်ပူၤဒါ ကပူၤဖျဲးဝဲဒီးတၢ် မၤဆူၣ်မၤကၠီးတဘျီညါအံၤဒီး ကလဲၤတုၤလၢတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဆၢဝါဘၣ်ဒီပုၢ်ဝဲၢ် ကိးဂၤဒဲး ဃုာ်ဒီးယပှၤကလုာ်သ့ၣ်တဖၣ် လၢတၢ်သူၣ်ဒီဖျၢၣ်သးဒီဖျၢၣ်ဒီးကတၢၢ်န့ၣ်နီၤ ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.